ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ဂီၤမူသ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအိၣ်ဝဲဒၣ်ခံဂၤ, ပှၤခံဂၤဒီး ပကလဲၤဆိလၢ ယကလဲၤဆိလၢသုးခိၣ်တဂၤ, တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့တမၢတဘး ဒီးအစတၣ် 70 လၢစ့ယိၤနီၤ, တမၢတဘး ဒီးအစတၣ် 70, ဒီးစ့န့ၣ်လွဲနုာ်ဃီၤဝဲဒၣ်လၢ bank ပူၤဒီး စ့ဟဲဝဲနုာ်ဝဲဒၣ်ခဲလၢာ်လီၤ. ဒီးစ့တခါအံၤန့ၣ် ပှၤလၢအဆှၢဃီၤတၢ်မၤစၢၤန့ၣ် အဝဲ အမံၤဝဲဒၣ်လၢတၢ်ကျံၣ်နီၤ, အဝဲအိၣ်ဝဲဒၣ်လၢ Utica, New York ကီၢ်အမဲရကၤ, ဒီးစ့တခါအံၤန့ၣ် ဆှၢဃီၤဝဲဒၣ်န့ၣ် အဝဲတဲဝဲဒၣ်ကကါအံၤ မၤစၢၤဝဲဒၣ်ယၤသိပှ့ၤခဲလၢာ်လီၤ. တမၢတဘးဒီးအစတၣ် 70, ဒီးစ့တခါအံၤန့ၣ် ယဆိကမိၣ်သးလၢအဝဲဟ့ၣ်ယၤသိပှ့ၤန့ၣ် ကမ့ၢ်ဟဲသးခီဖျိလၢအပူၤကွံာ် အသုဝဲအကိးလီၤအမံၤလၢကၠီဘျံးတဝဲၢ်ဒီးအသကိးသ့ၣ်တဖၣ်, ဖဲအပူၤကွံာ်န့ၣ် ကၠီဘျံးတဝဲၢ်ဒီးအသကိးသ့ၣ်တဖၣ်န့ၣ် ဆှၢဃီၤဝဲဒၣ်တၢ်မၤစၢၤတခါ 8780 ဒီးအစတၣ် 20, တၢ်တဝီန့ၣ်ဒီး အဝဲမၤစၢၤဝဲဒၣ် သုးခိၣ်ကီၢ်လါဟ့ အဟံၣ်ဖိဃီဖိ သုးခိၣ်လၢအဝဲဟ့ၣ်လီၤကွံာ်ဝဲဒၣ် အသးလၢနိၣ်ဒ့အတၢ်ဒုးန့ၣ် မၤစၢၤဝဲဒၣ်အဒူၣ်ဖိထၢဖိဒီးတၢ်တဝီန့ၣ်ဒုး အဝဲတဲယၤ ပှၤလၢအတီခိၣ်ရိၣ်မဲတၢ်ကျံၣ်န့ၣ်ဒီး အဝဲတဲယၤသရၣ်ဧၢ တဲဝဲလၢ တၢ်တဝီန့ၣ်ဒုး သးဟ့ၣ်ယၤ သိပှ့ၤတအိၣ်ဘၣ်တဲဝဲဒၣ် ဒီးယတဆိကမိၣ်တၢ်နီတမံၤဘၣ်နီၤ, ဒီးတၢ်တအိၣ်ဘၣ်ဒီးတအိၣ်ဘၣ် ပှၤဆှၢဃီၤတၢ်မၤစၢၤလၢ တဒိးန့ၢ်ဘၣ်သိပှ့ၤဘၣ်ဒီး အိၣ်တဘျုးဘျီညါက့, အဃိန့ၣ်ဒီး ပနၢ်ပၢၢ်လိာ်သးသ့လီၤ ဒီးစ့နီၣ်ဂံၢ်ဃီဒီးတမ့ၢ်လၢ အဝဲဒၣ်အါထဲန့ၢ်တၢ်က့ဘၣ် အဃိန့ၣ်ဒီး ယလဲၤဟ့ၣ်လီၤမၤန့ၢ်အီၤဝံၤလံနီၤ ဒ်သိးဒီးတၢ်ဂီၤမူလၢယပာ်ဖျါအသိးန့ၣ်, ဘၣ်ဆၣ်သနာ်က့ဒီးန့ၣ်ဒီး မုၢ်ဝါထီၣ်မ့ၢ်အဝဲဆိကမိၣ်တၢ်တဘၣ်ဘၣ်ခီအသ့ၣ်ညါဘၣ်, ဆှၢဃီၤကဒီးဝဲဒၣ်စ့တမၢတဘး ဒီးအစတၣ် 70 န့ၣ် တဲဝဲဒၣ်အဝဲဟ့ၣ်လီၤယၤ သိပှ့ၤန့ၣ်လီၤ. ဒီးတမံၤဂ့ၤတလါဂ့ၤဒီး တၢ်ဘျုးတၢ်ဖှိၣ်ဒိၣ်မးလီၤနီၤ, တၢ်ဘျုးတၢ်ဖှိၣ်ဒိၣ်မးလီၤ. တမ့ၢ်လၢယဃ့ အသုဝဲသ့ၣ်တဖၣ်ဘၣ်, အဝဲဆှၢဃီၤန့ၢ်ယၤလိၤလိၤန့ၣ်လီၤ. စ့သ့ၣ်တဖၣ်န့ၣ်ဒီး ယဒိးန့ၢ်ဘၣ် ဂ့ၤဂ့ၤဘၣ်ဘၣ်နီၤ, ဒီးတၢ်ဘျုးတၢ်ဖှိၣ်လၢနမၤစၢၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကျံၣ် အိၣ်ဝဲဒၣ်လၢ Utica, New York ကီၢ်အမဲရကၤအတၢ်မၤစၢၤယၤသိပှ့ၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ အဝဲဆှၢဃီၤဝဲဒၣ် တံၤသကိး Karen So အဝဲဆဲးကျိးယၤ တဲဝဲဒၣ်လၢ ပှၤကဆှၢဃီၤဝဲဒၣ်စ့အိၣ်တခါ ကဆှၢဃီၤဝဲဒၣ်တပီၢ်လၢ Australia အစ့, အဃိန့ၣ်ဒီး အဝဲဃ့ယၤ အဝဲ bank account ဝံၤဘျီ ယဆှၢန့ၢ်အီၤန့ၣ်ဒီး တတီၤဖိ စ့ဟဲဝဲနုာ်, စ့ဟဲဝဲနုာ်ဝဲဒၣ်ခဲလၢာ်န့ၣ် 250,000 လၢစ့ယိၤ, 250,000, အဃိန့ၣ်ဒီး အဝဲပာ်တ့ၢ်န့ၢ်က့ၤယၤ ပှၤလၢအမၤစၢၤတၢ်တဂၤအဂ့ၢ်အကျိၤ အဝဲတပာ်ဖျါမံၤဘၣ်, တဲဝဲဒၣ်ဒ့ခွါတဂၤအိၣ်ဝဲဒၣ်လၢဝ့ၢ် Milton လၢ Melbourne ကီၢ် Australia, စ့တခါအံၤန့ၣ် တဲဝဲဒၣ်ဒ့ခွါတဂၤလၢတပာ်ဖျါအမံၤဘၣ်အံၤန့ၣ်ဒီး အဝဲမၤစၢၤဝဲဒၣ်ယဖိခွါခံဂၤ ဒါဒါဆၢ ဒီးဒူဒူဆၢအကိၣ်ပှ့ၤ, မၤစၢၤဝဲဒၣ်ခဲလၢာ် 250,000 န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ပှၤမၤစၢၤတၢ် လၢတပာ်ဖျါအမံၤအသၣ်ဘၣ်တဂၤ အိၣ်ဝဲဒၣ်လၢ Milton လၢ Melbourne ကီၢ် Australia န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်ဒီး တသ့ၣ်ခီၣ်သ့ၣ်ညါလိာ်သးနီတခဲနီတခီဘၣ်, ဒီး အဝဲဒၣ် ယဆိကမိၣ်သးဒီး အဝဲမ့ၢ်ဝဲဒၣ်တၢ်သးအိၣ်နီၢ်နီၢ်လီၤ. ကဲဝဲဒၣ်ခရံာ်အိၣ်ဖျဲၣ်အတၢ်ဟ့ၣ်လၢယဖိခွါခံဂၤအဂီၢ်, အဃိသတးဒီးန့ၣ်ဒီး အဝဲအံၤစံးဘျုးစံးဖှိၣ်ဘၣ်နၤဒိၣ်မး, စ့လၢနဆှၢဃီၤန့ၣ်ဒီး တုၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးယဆိကမိၣ်သးလၢကစၢ်ယွၤ ကဆိၣ်ဂ့ၤဆိၣ်ဝါက့ၤနၤ လၢနသးအိၣ်မၤစၢၤယၤ ယဖိ လီၤတမ့ၢ်ယၤဘၣ်, လၢတၢ်တဘျီညါအံၤ ကစၢ်ယွၤကမၤလၢမၤပှဲၤန့ၢ်က့ၤ နတၢ်လၢအလၢာ်သ့ၣ်တဖၣ် အစးသ့ၣ်တဖၣ်အစးတက့ၢ်. ကဲ တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် ပှၤဆှၢဃီၤဝဲဒၣ်တၢ်မၤစၢၤခံဂၤ အမံၤအသၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်လၢမုၢ်တဟါညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.